အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါအ့ဖြ့ၣ် 24 သီနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့နီၤ ကတဲပၠးသုဘၣ်ဃးဝဲဒၣ်လၢနီၤ federal ပဒိၣ်အဂ့ၢ်နီၤ, ဒီးပမ့ၢ်စးထီၣ်ဝဲဒၣ်တၢ်ကတိၤလၢ federal န့ၣ်နီၤ ပှၤလၢအဆီၣ်ထွဲဝဲဒၣ်နီၤ ပှၤလၢအတဲဒၣ် independence န့ၣ် ကပှံၢ်ထီၣ်, ဘၣ်ဆၣ်ဒီးအဆိကတၢၢ်န့ၣ် ယအဲၣ်ဒိးတဲပၠးသု ခဲအံၤန့ၣ် တမ့ၢ်ဝဲဒၣ်လၢယကတဲသုလၢ လဲၤလၢ federal, တမ့ၢ်လၢယကတဲသုလၢလဲၤလၢ independence ဘၣ်. ခဲအံၤန့ၣ်ကဲဝဲဒၣ်လၢနီၤ knowledge လီၤနီၤ, ယကဟ့ၣ်ခီဟ့ၣ်နီၤသု federal ထံကီၢ်နီၤ, အဝဲသ့ၣ်အတၢ်ဘၣ်ဘျုးမ့ၢ်မနုၤသ့ၣ်တဖၣ်လဲၣ်နီၤ, ဒီးတၢ်လၢအဝဲန့ၣ် ပှၤတဲသ့ၣ်တဖၣ်အကျါန့ၣ် တၢ်လၢအတဘၣ်သ့ၣ်တဖၣ်မ့ၢ်မနုၤလဲၣ်န့ၣ် သုမ့ၢ်ဒိကနၣ်န့ၣ် ကပာ်ဃုာ်ဝဲဒၣ်ဖဲအံၤနီၤ. အဃိသတးန့ၣ် အဝဲအံၤန့ၣ်တမ့ၢ်ဒၣ် debate ဘၣ်, တမ့ၢ်ဝဲဒၣ်တၢ်ကကွဲန့ၢ်လွဲန့ၢ်ဒၣ်ပှၤတဂၤဂၤလၢကလဲၤလၢ federal မ့ၢ်ဂ့ၤ, ကလဲၤလၢ independence မ့ၢ်ဂ့ၤဘၣ်. အဝဲအံၤန့ၣ်မ့ၢ်ဒၣ် တၢ်ဟ့ၣ်ခီဟ့ၣ်နီၤလိာ်သး information မ့ၢ်နီၤ, တၢ်အဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤနီၤ. ဒီးတချုးဒ်လၢအဝဲန့ၣ် ပတဲဒၣ် federal government ဒံးဘၣ်အဂ့ၢ်န့ၣ်နီၤ, သုမ့ၢ်မၤလိဝဲဒၣ်ကီၢ်ပယီၤတၢ်စံၣ်စိၤဘၣ်န့ၣ် သုမ့ၢ်မၤလိဝဲဒၣ်ကီၢ်ပယီၤတၢ်စံၣ်စိၤန့ၣ်နီၤ, လၢခီၣ်ထံးလံၤလံၤနီၤ, လၢခီၣ်ထံးလံၤလံၤ တချုးဒ်လၢတၢ်ပၢၢ်ဆၢအိၣ်ထီၣ်ဒံးဘၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်နီၤ, ကလုာ်ဒူၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ဂဲၤလိာ်ဝဲဒၣ်တၢ်တမံၤလၢအမ့ၢ်ဝဲဒၣ် federalism နီၤ. ကလုာ်ဒူၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးဝဲဒၣ် federal ထံကီၢ်နီၤ, အဲၣ်ဒိးဝဲဒၣ် federal ထံကီၢ်, အဝဲန့ၣ်မ့ၢ်ဝဲဒၣ်နီၤတခါ. အဃိသတးန့ၣ် ပတၢ်နၢ်ပၢၢ်မ့ၢ်တကမၣ်န့ၣ်နီၤ, ခိၣ်နၢ်သ့ၣ်တဖၣ်လၢအခီၣ်ထံးလံၤလံၤန့ၣ် အဝဲသ့ၣ်တဖၣ်ဂဲၤလိာ်ဝဲဒၣ်လၢ ကီၢ်ပယီၤဝဲအံၤန့ၣ် ကကဲထီၣ်ဝဲဒၣ် federal ထံကီၢ်, ဘၣ်ဆၣ်ဒီးတကဲထီၣ်ဘၣ် ဒီးကီၢ်ပယီၤဝဲအံၤန့ၣ် တကဲဒၣ် federal ထံကီၢ်နီတဘျီဘၣ်နီၤ. အိၣ်ဒၣ်လီၤလၢကီၢ်စဲၣ်သ့ၣ်တဖၣ်လၢတၢ်ပာ်လီၤ, ဘၣ်ဆၣ်ဒီး ကီၢ်စဲၣ်သ့ၣ်တဖၣ်အတၢ်ခွဲးတၢ်ယာ်ဒ် federal န့ၣ် တအိၣ်ဝဲဒၣ်နီတဘျီဘၣ်. အဃိသတးန့ၣ် ပမ့ၢ်တဲဒၣ်လၢ federal ဒ်န့ၣ်န့ၣ်နီၤ, အဝဲန့ၣ် ပတဲတၢ်လဲၣ် တမ့ၢ်လၢပှၤလဲၤခီဖျိဒံးဘၣ် လၢကီၢ်ပယီၤမ့ၢ်နီၤ, တမ့ၢ်လၢပှၤလဲၤခီဖျိဒံးဘၣ်. အဃိသတးန့ၣ် တၢ်လၢအပာ်ဃုာ်သ့ၣ်တဖၣ်န့ၣ် အဘၣ်အိၣ်ဒီးအတဘၣ်အိၣ်နီၤ. အဃိသတးန့ၣ် ခဲအံၤန့ၣ် ပဟံးန့ၢ်ဝဲဒၣ်လၢ ထံကီၢ်လၢအကဲထီၣ်ဒၣ် federal လံနီၤ. ခီဖျိလၢပထံကီၢ်ဒီးတကဲ federal နီတဘျီဘၣ်အဃိန့ၣ် ပမ့ၢ်တဲန့ၣ် တၢ်လၢအဘၣ်အိၣ်တဘၣ်အိၣ်အဃိန့ၣ် ပဟံးန့ၢ်ဒၣ်ထံကီၢ်လၢအကဲထီၣ်ဒၣ် federal ဒ်သိးပကတဲဘၣ်ဃးဝဲဒၣ် တၢ်လၢ federalism န့ၣ် ကဲဒၣ်မနုၤလဲၣ်နီၤ. What is a federal government နီၤ, federal ပဒိၣ်န့ၣ်မ့ၢ်ဒၣ်မနုၤလဲၣ်နီၤ. ဒီးတချုးဒ်ပလဲၤဒံးဘၣ်န့ၣ်နီၤ, ယအဲၣ်ဒိးစဲးပၠးဘၣ်ဃးလၢ having autonomous country နီၤ. တၢ်လၢ autonomous န့ၣ်ကဲဝဲဒၣ်နီၤ တၢ်စိကမီၤလၢာ်လၢာ်ဆ့ဆ့နီၤ. ဒီးအါတက့ၢ်န့ၣ် ထံကီၢ်သ့ၣ်တဖၣ်န့ၣ် အိၣ်ဝဲဒၣ် autonomous နီၤ. ဖဲဖဲအံၤန့ၣ် အ definition န့ၣ် တဲဝဲဒၣ် An autonomous area is defined as an area of a country that has a degree of autonomy နီၤ. တၢ်လၢ autonomous န့ၣ်မ့ၢ်ဝဲဒၣ် တၢ်လီၢ်ကဝီၤ မ့တမ့ၢ်ထံကီၢ်လၢအိၣ်ဝဲဒၣ်လၢတၢ်စိကမီၤနီၤ, ဒ်တၢ်ပာ်ပနီၣ်တခါအသိး or has freedom from an external authority ဒီးမ့တမ့ၢ်ဒီး မ့ၢ်ဝဲဒၣ်ထံကီၢ်လၢအိၣ်ဝဲဒၣ်တၢ်သဘျ့ သဘျ့ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် အတၢ်မၤတံာ်တာ်မ့ၢ်နီၤ. အဃိသတးန့ၣ် အါတက့ၢ်ထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီး autonomous အဒိဒ်သိးကီၢ်ပယီၤဒၣ်လဲာ် အိၣ်ဝဲဒၣ်လၢ autonomous အဃိသတးန့ၣ် ဖဲလၢကီၢ်ပယီၤပူၤ တၢ်ပူထီၣ်လီထီၣ်ကဲထီၣ်န့ၣ် ထံဂုၤကီၢ်ဂၤသ့ၣ်တဖၣ်တနုာ်လီၤဝဲဒၣ်တဘျီဃီဘၣ် အဝဲသ့ၣ်ဘၣ်စီကွၢ်ဝဲဒၣ်တၢ်ဂ့ၢ် ခီဖျိလၢထံကီၢ်ကိးဘ့ၣ်ဒဲး international policy န့ၣ် အဝဲသ့ၣ်န့ၣ် free from an external authority, external န့ၣ် ထံဂုၤကီၢ်ဂၤနီၤ လၢကီၢ်ချၢသ့ၣ်တဖၣ်နီၤ အတၢ်အဝဲန့ၣ် ဒိၣ်စိမ့ၢ်နီၤ. ဒီးအတဲဒၣ် it is typical for it to be geographically distant from the country ညီနုၢ်န့ၣ် အကဲဒၣ်ဘၣ်တၢ်ပာ်လီၤဃာ် ဒ်သိးကဲဒၣ်ထံကီၢ်ကီၢ်စဲၣ်ဒ်န့ၣ်မ့ၢ်နီၤ or to be populated by national minority ဒီးတနီၤနီၤန့ၣ်ကဲဝဲဒၣ် ကလုာ်ဒူၣ် ပတဲတၢ်လဲၣ် ကလုာ်ဒူၣ်ထံဖိအလီၢ်အကျဲဒ်န့ၣ်သ့ၣ်နီၤ အဒိဒ်သိးကီၢ်ပယီၤ ဝါကီၢ်စဲၣ် အဝဲသ့ၣ်အိၣ်ဝဲဒၣ်ဒီး autonomous ဒ်န့ၣ်မ့ၢ်နီၤ. Countries that include autonomous areas are often federacy နီၤ federal ထံကီၢ်စ့ၢ်ကီး ပာ်ဃုာ်စ့ၢ်ကီးလၢ autonomous အကျါနီၤ. ဒီးခဲအံၤန့ၣ် ပကကွၢ်ဝဲဒၣ်နီၤ တချုးဒ်ပကွၢ်ဒ် federal ထံကီၢ်န့ၣ် ပကွၢ်ဆိဝဲဒၣ်ကီၢ်ပယီၤတဘ့ၣ်တစဲးနီၤ. ကီၢ်ပယီၤတဘ့ၣ်ဝဲအံၤန့ၣ် နကွၢ်ဝဲဒၣ်ဟီၣ်ခိၣ်ဂီၤတိတဲာ်တဘ့ၣ်အံၤန့ၣ်နီၤ ကီၢ်စဲၣ်သ့ၣ်တဖၣ်နီၤ ကီၢ်စဲၣ်ဝဲဒၣ်တဘျုးဘ့ၣ်နီၤ နမ့ၢ်ကွၢ်ဝဲဒၣ်လၢ မုၢ်ထီၣ်တပၤနီၤ နမ့ၢ်ကွၢ်ဝဲဒၣ်လၢမုၢ်ထီၣ်တပၤန့ၣ် ခီ ယကလဲၤယ phone အဝဲန့ၣ် ယဆ့ၣ်နီၤ one second ယ battery လၢအဃိသတးန့ၣ် ယဘၣ်ပျီဆ့ၣ်နီၤမ့ၢ်နီၤ နာ်က့ကဲဝဲဒၣ် conversation. Okay နီၤ, အဝဲန့ၣ် ယမဲာ်ချံတထံၣ်တၢ်ဘၣ် အဝဲန့ၣ်ဘၣ်မၤဘူဘူနီၤ, အဝဲန့ၣ် ယဖိစ့ၢ်ကီးတဖျါဘၣ်နီၤ, လၢအဖီခိၣ်န့ၣ် အိၣ်ဝဲဒၣ်မနုၤလဲၣ် ကချ့ၣ်နီၤ, ကချ့ၣ် ဘျီဒ်န့ၣ် ချင်း နီၤ, ဘျီဒ်န့ၣ် ယိၤဒိၣ်ကီၢ်စဲၣ်န့ၣ် အဘျိတဘ့ၣ်လၢအဖးဒိၣ်ကတၢၢ်နီၤ, ကချ့ၣ်န့ၣ် အိၣ်ဝဲဒၣ်လၢကလံၤစိးနီၤ, ဖးဒိၣ်ညါက့နီၤ, မ့ၢ်ဝံၤန့ၣ် နကွၢ်ဝဲဒၣ်လၢမနုၤတပၤန့ၣ် ရခၢၣ်သ့ၣ်နီၤ, ရခၢၣ်ဘျီလၢတၢ်ခၢၣ်သးန့ၣ် ကီၢ်ပယီၤတၢ်ခၢၣ်သးန့ၣ် ပြည်မ န့ၣ် က့ၤမ့ၢ်ဒၣ်ပယီၤသ့ၣ်တဖၣ်နီၤ, မ့ၢ်ဝံၤန့ၣ်နီၤ အဝဲန့ၣ် အလုၢ်လုၢ်ဖိဆံးဆံးဖိတက့လၢအဝဲဒၣ်လၢယိၤဒိၣ်ကီၢ်စဲၣ်ဖီလာ်န့ၣ် မ့ၢ်ဝဲဒၣ် ကယၤနီၤ, ကရံၣ်နံၣ်ကီၢ်စဲၣ် မ့ၢ်ဝံၤန့ၣ် ဟဲလီၤန့ၣ် အဂုၤအဂီၤဖိတက့န့ၣ် ကယံာ်နီၤ, ဒီးဟဲလီၤဝဲဒၣ်လၢအဝဲန့ၣ် တနင်္သာရီတိုင်း သ့ၣ်မတၤသ့ၣ်, ဒီးဘၣ်ဆၣ်ဒီးနီၤ ပှၤကညီဖိန့ၣ် တအိၣ်ဝဲဒၣ်ထဲလီၤလၢ ကရင်ပြည်နယ် အပူၤဘၣ်နီၤ, ပှၤကညီဖိသလၢလီၤသးလၢ တၢ်လီၢ်တဘျုးတီၤလၢကီၢ်ပယီၤပူၤနီၤ, လီၤဆီဒၣ်တၢ်လၢထံတၢ်စွ့သ့ၣ်နီၤ, ဒီးလၢကယားပြည်နယ် အပူၤန့ၣ် ပှၤကညီနီၤ ကရင်စ့ၢ်ကီးအိၣ်နီၤ, ဒ်သိးပကူသ့ၣ်န့ၣ် အဝဲသ့ၣ်ကိးလီၤသးလၢကရင်လီၤ, အဝဲသ့ၣ်တကိးလီၤသးလၢကယားဘၣ်နီၤ, ပကူအိၣ်ဝဲဒၣ်အါမးလၢ အဝဲန့ၣ်ကယားကီၢ်စဲၣ်ပူၤနီၤ, ဒီးအဲၣ်ဒိးဒုးသ့ၣ်ညါဆိကဲး, ဒီးခဲခဲအံၤန့ၣ်နီၤ ဘူတလၢနီၤ သုကွဲးမဲာ်သးသုပျံၤဒီး ခဲခဲအံၤန့ၣ် ပကတဲဘၣ်ဃးဝဲဒၣ်တၢ်ထံၣ်တထံၣ်လၢအမ့ၢ်ဝဲဒၣ် federal နီၤ ထံကီၢ်နီၤ အတၢ်ဘၣ်ဘျုးနီၤ, အဃိသတးန့ၣ်နီၤ sorry တမ့ၢ်တၢ်ထံၣ်ဘၣ် Okay, reconciliation of local autonomy with national unity နီၤ, တၢ်လၢအဝဲန့ၣ် federal ထံကီၢ်နီၤ, federal ထံကီၢ်န့ၣ် မ့ၢ်ဝဲဒၣ်နီၤ တၢ်ပာ်ဖှိၣ်ဝဲဒၣ် လီၢ်ကဝီၤနီၤ လၢအဝဲန့ၣ် လီၢ်ကဝီၤ ပတဲတၢ်လၢကီၢ်စဲၣ်သ့ၣ်တဖၣ်လၢအအိၣ်ဒီးတၢ်စိကမီၤသ့ၣ်တဖၣ် လၢထံကီၢ်ဒီဘ့ၣ်အတၢ်ဃူတၢ်ဖိးဖီလာ်နီၤ, ထံကီၢ်ဒီဘ့ၣ်အတၢ်ဃူတၢ်ဖိးဖီလာ်, ဘျီဒ်န့ၣ်နီၤ ဖဲအံၤန့ၣ်တဲဒၣ် တၢ်ဘၣ်ဘျုးနီၤ အဒိၣ်ကတၢၢ်တခါလၢ federal government န့ၣ်နီၤ အါတက့ၢ်န့ၣ်နီၤ ထံကီၢ်လၢအအိၣ်ဝဲဒၣ်ဒီးကလုာ်ဒူၣ်နီၤ ကလုာ်ဒူၣ်လီၤဆီအါမးဒီး တၢ်ဘူၣ်တၢ်ဘါလီၤဆီအါမး တၢ်ဆဲးတၢ်လၤလီၤဆီအါမး အဃိသတးန့ၣ် နကပၢအီၤလၢပဒိၣ်တဖုအဖီလာ်လီၤန့ၣ် တညီဘၣ်နီၤ ကဲထီၣ်တသ့ဘၣ်. ဒ်န့ၣ် ထံကီၢ်ဒ်န့ၣ်သ့ၣ်တဖၣ်န့ၣ်နီၤ ဂ့ၤဝဲဒၣ်လၢအဝဲသ့ၣ်ကလဲၤဝဲဒၣ်လၢ federal နီၤ ဒ်သိးကီၢ်အမဲရကၤ ကီၢ်အမဲရကၤန့ၣ် ကလုာ်ဒူၣ်အိၣ်ဝဲဒၣ်အါမး တၢ်ဘူၣ်တၢ်ဘါအိၣ်ဝဲဒၣ်အါမးနီၤ ကျိာ်ကတိၤတၢ်အိၣ်ဝဲဒၣ်အါမး ပဆိကမိၣ်လၢအမဲရကၤဝဲအံၤ ကမ့ၢ်ထဲကလၤဝါ ကတိၤကလၤဝါကျိာ် ဘၣ်ဆၣ်တမ့ၢ်လၢပျၢၤလံၤလံၤ ကီၢ်အမဲရကၤဝဲအံၤန့ၣ်နီၤ မ့ၢ်ဝဲဒၣ်ထံကီၢ်လၢ diverse နီၤ ကလုာ်ဒူၣ်အါမးတဘ့ၣ်နီၤ အဃိသတးန့ၣ် အဝဲသ့ၣ်လဲၤဝဲဒၣ်လၢ federal နီၤ federalism လၢအဝဲန့ၣ် အဖိမံကတၢၢ်ဝဲဒၣ်လၢ ကပၢဆှၢဝဲဒၣ် ထံကီၢ်တဘ့ၣ်အံၤနီၤ လၢအအိၣ်ဝဲဒၣ်လၢကလုာ်ဒူၣ်မ့ၢ်ဂ့ၤ တၢ်ဘူၣ်တၢ်ဘါမ့ၢ်ဂ့ၤ လီၤဆီဝဲဒၣ်အကလုာ်ကလုာ်မ့ၢ်နီၤ အဝဲန့ၣ် ဒီးတဲဝဲဒၣ်မ့ၢ်နီၤ တၢ်လၢ federal န့ၣ်နီၤ မ့ၢ်စ့ၢ်ကီးဝဲဒၣ်ပဒိၣ်နီၤ တၢ်ပၢတၢ်ပြးတခါလၢအိၣ်ဝဲဒၣ်ဒီး local self government နီၤ လီၢ်ကဝီၤနီၤ လၢအိၣ်ဝဲဒၣ်ဒီးအကစၢ်ပဒိၣ်လၢအပၢလီၤသး regional autonomy နီၤ လီၢ်ကဝီၤလၢအအိၣ်ဝဲဒၣ်အကစၢ်အတၢ်စိကမီၤဒၣ်ဝဲနီၤ autonomy နီၤ တၢ်စိကမီၤလၢလၢဆ့ဆ့ဒၣ်ဝဲဒ်န့ၣ်အိၣ်မ့ၢ်နီၤ ဒီးအါန့ၢ်အန့ၣ်န့ၣ်နီၤ အတဲဝဲဒၣ်လၢ အတဲဝဲဒၣ် တၢ်လၢ federal န့ၣ်နီၤ ကဲဝဲဒၣ်ပဒိၣ်န့ၣ်နီၤ အိၣ်ဝဲဒၣ် တၢ်စိကမီၤတနီၤနီၤ လၢအကဲဝဲဒၣ် central government န့ၣ် အိၣ်ဝဲဒၣ်တၢ်စိကမီၤတနီၤ ဒီးတၢ်စိကမီၤအဂၤန့ၣ် တၢ်ဟ့ၣ်လီၤဝဲဒၣ်လၢနီၤ ပတဲတၢ်လဲၣ် ကလုာ်ဒူၣ်လၢအဝဲန့ၣ် အတၢ်ဆဲးတၢ်လၤလီၤဆီဧါနီၤ အတၢ်ဘူၣ်တၢ်ဘါလီၤဆီဧါ မ့တမ့ၢ်အလီၢ်ကဝီၤလီၤဆီဧါ ကီၢ်စဲၣ်ဒ်န့ၣ်သ့ၣ်တဖၣ်နီၤ ဒီးအဝဲန့ၣ်မ့မ့ၢ်ဝဲဒၣ်လၢပဒိၣ်လၢလီၢ်ခၢၣ်သးအီၤဒ်န့ၣ် အဝဲသ့ၣ်တဖၣ်အီၤဒ်န့ၣ် ပတဲတၢ်လဲၣ် အါတက့ၢ်န့ၣ် အိၣ်ဝဲဒၣ်ဒီးတၢ်စိကမီၤလၢ defense နီၤ တၢ်ဒီသဒၢတပၤ မ့ၢ်ဝံၤန့ၣ် foreign affairs နီၤ တၢ်ရ့လိာ်မုာ်လိာ်သးလၢထံဂုၤကီၢ်ဂၤ ဘျီဒ်န့ၣ် communication တၢ်ဆဲးကျၢနီၤ သ့ၣ်တဖၣ်န့ၣ် အါတက့ၢ်အိၣ်ဝဲဒၣ်လၢ central government နီၤ အစုပူၤ ဒီးခံထံၣ်တထံၣ်န့ၣ်နီၤ ခံထံၣ်တထံၣ်န့ၣ် ကဲဝဲဒၣ် တၢ်လၢ federal နီၤ federal ထံကီၢ်န့ၣ် ကဲဝဲဒၣ် division of powers between the central and state leads to administrative efficiency နီၤ တၢ်လၢ federal န့ၣ် ကဲဒၣ်တၢ်နီၤဖးလီၤဝဲဒၣ်တၢ်စိကမီၤနီၤ လၢအဝဲန့ၣ်ပဒိၣ်ဒီး central ပဒိၣ်မ့ၢ်နီၤ ပဒိၣ်ခိၣ်သ့ၣ်ဒီးအဝဲန့ၣ် ပတဲတၢ်လဲၣ် ကီၢ်စဲၣ်သ့ၣ်မ့ၢ်ဂ့ၤ လီၢ်ကဝီၤမ့ၢ်ခိၣ်နၢ်သ့ၣ်တဖၣ် ဒ်သိးတၢ်ပၢတၢ်ပြးဒၣ်ဝဲ ကလဲၤသး ဂ့ၤဂ့ၤဘၣ်ဘၣ် ဘျ့ဘျ့ဆှီဆှီအဂီၢ်မ့ၢ်နီၤ efficiency ဒီးဖဲအံၤန့ၣ်တဲဒၣ်မ့ၢ်နီၤ တၢ်နီၤလီၤဝဲဒၣ်တၢ်စိကမီၤဒ်အံၤန့ၣ်နီၤ မ့ၢ်ဝဲဒၣ်လၢ တၢ်မၤစှၤလီၤဝဲဒၣ်နီၤ တၢ်ဝံတၢ်ယိးလၢ ကီၢ်ပဒိၣ်နီၤ, ဘျီဒ်န့ၣ်နီၤ အဝဲန့ၣ် လီၢ်ကဝီၤသ့ၣ် ကီၢ်စဲၣ်သ့ၣ် ကီၢ်ဆၣ်သ့ၣ် အဝဲသ့ၣ်အတၢ်ဂ့ၢ်ကီန့ၣ် အဝဲသ့ၣ်အကစၢ်ဘှါရှဲဝဲလီၤနီၤ purely local nature မ့ၢ်နီၤ, ဘျီဒ်န့ၣ် အဂၤတမံၤန့ၣ်နီၤ အဝဲသ့ၣ် ပတဲတၢ်လဲၣ် ဘၣ်ဃးလၢတၢ်ဘူၣ်တၢ်ဘါမ့ၢ်ဂ့ၤနီၤ, တၢ်ဆဲးတၢ်လၤမ့ၢ်ဂ့ၤ ကျိာ်လုၢ်လၢ်တၢ်တပၤန့ၣ် လီၢ်ကဝီၤခိၣ်နၢ်ဒၣ်ဝဲဟံးဝဲဒၣ်မူဒါလီၤ. အဃိသတးန့ၣ် ပနၢ်ဟူဝဲဒၣ်လၢနီၤ ပတဲဒၣ်လၢနမ့ၢ်လဲၤဒၣ်လၢ federal န့ၣ် တၢ်ဆဲးတၢ်လၤတအိၣ်လၢၤဘၣ်, ကျိာ်တအိၣ်လၢၤဘၣ်, တၢ်ဘူၣ်တၢ်ဘါတအိၣ်လၢၤဘၣ်နီၤ. အဝဲန့ၣ်မ့မ့ၢ်လီၤ federal လၢပှၤတဟ့ၣ်နၤတၢ်ခွဲးတၢ်ယာ်ဘၣ်နီၤ, မ့မ့ၢ်လီၤလၢမ့ၢ် online federal ဒ်ကမၤသးကန့ၣ်န့ၣ် ဘၣ်ဆၣ်ဒီး federal လၢအမ့ၢ်အတီန့ၣ်နီၤ နတၢ်ဆဲးတၢ်လၤတလီၤမၢ်ဘၣ်, နကျိာ်တလီၤမၢ်ဘၣ်နီၤ, နလုၢ်လၢ်ထူသနူနီၤ, နတၢ်ဘူၣ်တၢ်ဘါတလီၤမၢ်ဘၣ်နီၤ, အဝဲန့ၣ်တမံၤ. ဒီးသၢထံၣ်ထံၣ်နီၤ သၢထံၣ်ထံၣ်န့ၣ်နီၤ တဲဒၣ် people take more interest in local and regional affairs နီၤ, အါတက့ၢ်န့ၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်အသးစၢၢ်ဆၢဒိတက့ၢ်လၢ အကစၢ်ဒၣ်ဝဲအလီၢ်ကဝီၤနီၤ local နီၤ လီၢ်ကဝီၤကီၢ်စဲၣ်ပူၤ တၢ်ဂ့ၢ်တၢ်ဝီသ့ၣ်တဖၣ်လီၤနီၤ. ဒီးဖဲဖဲအံၤန့ၣ်နီၤ တဲဒၣ်လၢအဝဲန့ၣ် ကီၢ်စဲၣ်သ့ၣ်နီၤ ကီၢ်ဆၣ်သ့ၣ် ဒီး local သ့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးအကစၢ်တၢ်စိကမီၤဒၣ်ဝဲ, အိၣ်ဝဲဒၣ်ဒီးအကစၢ်ပၢပြးနီၤ separate cabinet နီၤ ကူလိာ်တၢ်ကရၢ တၢ်ပၢတၢ်ပြးကရၢနီၤ legislation နီၤ အဝဲန့ၣ်ထုးထီၣ်ဝဲဒၣ် ဒ်သိးတၢ်သိၣ်တၢ်သီတၢ်ဘျၢနီၤ အဝဲန့ၣ် အကစၢ်ထုးထီၣ်ဝဲစ့ၢ်ကီးလီၤ. Local government also have separate rights နီၤ အဝဲသ့ၣ်အိၣ်စ့ၢ်ကီးဒီး တၢ်ခွဲးတၢ်ယာ်နီၤ right လီၤဆီဒၣ်ဝဲနီၤ လၢကပၢဆှၢဝဲဒၣ်ပှၤလၢလီၢ်ကဝီၤပူၤနီၤ. ဘျီဒ်န့ၣ်နီၤ ဒ်သိး ဘၣ်ဃးဝဲဒၣ်လၢတၢ်ဃုထၢသ့ၣ်တဖၣ်မ့ၢ်ဂ့ၤနီၤ, ဘျီဒ်န့ၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤနီၤ, ဘၣ်ဆၣ်ဒီးအဝဲန့ၣ်ကီၢ်စဲၣ်ပူၤကျိၣ်စ့ဂ့ၢ်ဝီမ့ၢ် အဝဲန့ၣ် လီၢ်ကဝီၤပဒိၣ်ဒၣ်ဝဲဟံးမူဒါလီၤနီၤ. အဃိသတးန့ၣ် ဒ်သိးအဒိ နမ့ၢ်အိၣ်ဝဲဒၣ်ဒီး ပကတဲတၢ်လၢကီၢ်အမဲရကၤပူၤနီၤ Minnesota ဒၣ်ဝဲ အဝဲသ့ၣ်အိၣ်ဒီး governor နီၤ, အဝဲသ့ၣ်မၤဝဲဒၣ်တၢ်ဃုထၢက့ၤနီၤ, Minnesota အဝဲန့ၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့တပၤနီၤ, တၢ်ဘူးတၢ်လဲ တၢ်ဖံးတၢ်မၤတပၤ ပှၤဟ့ၣ်ဂ့ၢ်ဝီဒ်လဲၣ် ပှၤထၢဝဲဒၣ်တၢ်ခိတၢ်သွဲဒ်လဲၣ်ဒ်လဲၣ်န့ၣ်နီၤ, နမ့ၢ်ကွၢ်ထံထံန့ၣ် ကီၢ်စဲၣ်တဘ့ၣ်တဘ့ၣ်ဒီးတဒ်သိးဘၣ်. ဘၣ်မနုၤဃိလဲၣ် ကီၢ်စဲၣ်သ့ၣ်ဒၣ်ဝဲ အဝဲသ့ၣ်အိၣ်စ့ၢ်ကီးဒီးတၢ်စိကမီၤလၢ မုၢ်ကျိၤဝဲၤကွာ် ဒီးတၢ်အိၣ်သးနီၤ, တၢ်ကူၣ်ဘၣ်ကူၣ်သ့လၢအမၤသးလၢအဝဲသ့ၣ် ကီၢ်စဲၣ်ပူၤန့ၣ်နီၤ, အဝဲသ့ၣ်အိၣ်စ့ၢ်ကီးတၢ်စိကမီၤလၢကဟံးဂ့ၢ်ဝီဝဲတၢ်သ့ၣ်တဖၣ် ကထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢလၢအကစၢ်ဘၣ်သးဝဲ စံးတၢ်န့ၣ် ပှၤကမျၢၢ်လၢအအိၣ်လၢကီၢ်စဲၣ်ပူၤဖဲန့ၣ် ဘၣ်သးဝဲဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးဆူညါတခါန့ၣ် it gives rise to big state နီၤ, ဒီးအဝဲန့ၣ်ကီၢ်စဲၣ်လၢအဒိၣ်န့ၣ်နီၤ, အဝဲသ့ၣ်ဒိးန့ၢ်ဘၣ်ဝဲဒၣ်အဝဲန့ၣ် တမ့ၢ်ဘၣ်, it gives rise to big states နီၤ, ပတဲတၢ်လဲၣ် အဝဲဒုးဒိၣ်ထီၣ်ဝဲဒၣ်နကီၢ်စဲၣ်မ့ၢ်နီၤ, ဒုးဒိၣ်ထီၣ်ဝဲဒၣ်နကီၢ်စဲၣ်နီၤ. ဒီးအဝဲန့ၣ်နီၤ တဲဖဲဒၣ်လၢ ကီၢ်အမဲရကၤပူၤန့ၣ်နီၤ ကီၢ်စဲၣ်အိၣ်ဝဲဒၣ်ခဲလၢာ်ခဲဆ့ အဝဲန့ၣ် အဘ့ၣ် 50 မ့ၢ်ဧါနီၤ, အဘ့ၣ် 50, ဘျီဒ်န့ၣ်နီၤ တဲဝဲဒၣ်လၢကီၢ်စဲၣ်အဘ့ၣ် 50 ဝဲအံၤန့ၣ်နီၤ အမ့ၢ်တအိၣ်ဝဲဒၣ်လၢ federal နီၤ, အမ့ၢ်တကဲဝဲဒၣ်ကီၢ်စၢဖှိၣ်ဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် ကမ့ၢ်ဒၣ်ကီၢ်ဆံးဆံးဖိတဘ့ၣ်တဘ့ၣ်လီၤနီၤ. ဒီးကီၢ်ဆံးဆံးဖိန့ၣ် ပတဲတၢ်လဲၣ် အတၢ်စိကမီၤစှၤ ဒီးအတၢ်စိကမီၤစှၤစ့ၢ်ကီး, ဒီးအတၢ်ဘၣ်ထွဲဒီးထံဂုၤကီၢ်ဂၤအစိကမီၤလၢအလုၢ်ဘှဲဒၣ်ထံဒိၣ်ကီၢ်လဲၢ်စ့ၢ်ကီးစှၤ, ဘျီထံဒိၣ်ကီၢ်လဲၢ်အတၢ်စဲးဝံၤစှၤဝဲဒၣ်ထံကီၢ်ဆံးဆံးဖိစ့ၢ်ကီးစှၤ, အဒိထိၣ်တတြီၤဝဲဒၣ်, နထိၣ်တတြီၤဝဲဒၣ်နီၤ ကီၢ်ပယီၤ ကီၢ်ပယီၤဒ်တလဲၤထီၣ်လဲၤထီ ပကတဲဘၣ်မးထံကီၢ်လၢအလဲၤထီၣ်လဲၤထီတဘ့ၣ်, okay ထိၣ်တတြီၤဝဲဒၣ် အဝဲန့ၣ် Netherlands ဒီး United States of America နီၤ, ဒီးထံကီၢ်ခံဘ့ၣ်အံၤန့ၣ်နီၤ အမ့ၢ်ဒၣ်ထံကီၢ်လီၤမ့ၢ်ဧါ, ဒီးထံကီၢ်ခံဘ့ၣ်အံၤန့ၣ်နီၤ ထံကီၢ်ဖဲလဲၣ်တဘ့ၣ်လၢအစိကမီၤဒိၣ်လဲၣ်, ဒီးထံကီၢ်ဖဲလဲၣ်တဘ့ၣ်လၢအစိကမီၤလုၢ်ဘှဲဒၣ်ဟီၣ်ခိၣ်ချၢအါလဲၣ်, ဒီးထံကီၢ်ဖဲလဲၣ်တဘ့ၣ်လၢပှၤစဲးဝံၤစှၤနီၤအါလဲၣ်, အဝဲန့ၣ်မ့ၢ်ဒၣ်တၢ်ဒိမ့ၢ်နီၤ, အဝဲန့ၣ်ကီၢ်စၢဖှိၣ်န့ၣ် ကဲဒၣ်နစၢဖှိၣ်လိာ်သးမ့ၢ်အါအီၤဒ်န့ၣ်နီၤ ပတဲတၢ်လဲၣ် နဂံၢ်နဘါဆူၣ် ဒီးနမၤသကိးတၢ်န့ၣ် အလဲၤချ့မ့ၢ်နီၤ, လဲၤထီၣ်လဲၤထီချ့, ဒီးအဂၤတမံၤန့ၣ် ဟ့ၣ်ဝဲဒၣ်အဒိလၢဒ်သိး ကီၢ်စၢဖှိၣ်န့ၣ်နီၤ အါတက့ၢ်န့ၣ်နီၤ နအိၣ်ဝဲဒၣ်ဒီး prestige နီၤ, ဒ်သိး prestige န့ၣ် တၢ်မံၤဒိၣ်သၣ်ဒိၣ်နီၤ, အဝဲန့ၣ် ကန့ၣ်သ့ၣ်, ဘျီဒ်န့ၣ်လၢထံဒိၣ်ကီၢ်လဲၢ်အဖီခိၣ်မ့ၢ်နီၤ, အိၣ်ဝဲဒၣ်ဒီး အဝဲန့ၣ် တၢ်စိကမီၤလၢအဒိၣ်, ဒီးဟ့ၣ်ဝဲဒၣ်အဒိဒ်သိး India နီၤ, India န့ၣ်နီၤ မံၤစ့ၢ်ကီးဝဲဒၣ် Union နီၤ, Union ဒီး Federal န့ၣ် လီၤဂာ်လိာ်သးလီၤမ့ၢ်နီၤ, India Union နီၤ, ဒီးအဝဲသ့ၣ်တဲဒၣ်မ့ၢ်နီၤ, ဒ်သိး India အကီၢ်စဲၣ်ဆံးဆံးဖိတဘ့ၣ်တဘ့ၣ်ဒၣ်ဝဲ မ့ၢ်အိၣ်လီၤဖးဝဲနီၤ, မ့ၢ်အိၣ်လီၤဖးဝဲန့ၣ်နီၤ, တမ့ၢ်လၢထံဒိၣ်ကီၢ်လဲၢ်ကစဲးဝံစၢ်ဝဲသ့ၣ်ဘၣ်, ဒီးတမ့ၢ်ဝဲဒၣ်လၢနီၤ အကလဲၤထီၣ်လဲၤထီထဲန့ၣ်ဘၣ်, ဒီးတမ့ၢ်ဝဲဒၣ်လၢအဒီသဒၢလီၤအသးလၢထံဂုၤကီၢ်ဂၤကညီဘၣ်နီၤ. အဃိသတးန့ၣ် လၢအကဲဝဲဒၣ် India ထံကီၢ်နီၤ, ပာ်ဃုာ်သကိးလၢ India ထံကီၢ်ဖီလာ်ဒ်အံၤဝဲန့ၣ်နီၤ, အဝဲအမံၤလၤသးကပီၤအိၣ်စ့ၢ်ကီး, ဒီးဘၣ်ဃးဝဲဒၣ်လၢတၢ်ဒီသဒၢထံကီၢ်မ့ၢ်ဂ့ၤ, တၢ်မၤသကိးတၢ်ဒီးထံဂုၤကီၢ်ဂၤမ့ၢ်ဂ့ၤ, အဝဲသ့ၣ်နီၤ ပကတဲလဲၣ် enjoy နီၤ, ဒိးန့ၢ်ဘၣ်ဝဲဒၣ်နီၤ, အဝဲန့ၣ်တၢ်စိကမီၤတၢ်ခွဲးတၢ်ယာ်စ့ၢ်ကီးအါမ့ၢ်နီၤ. တဲပျဲဒၣ်ဒ်န့ၣ် အဒိဒ်သိးထံကီၢ်လၢအမ့ၢ်ဝဲဒၣ်နီၤ Soviet Union, Brazil, Australia နီၤ, West Germany သ့ၣ်တဖၣ်န့ၣ် အဝဲသ့ၣ်ကဲဒၣ် federal ထံကီၢ်သ့ၣ်တဖၣ်လီၤမ့ၢ်နီၤ, federal ထံကီၢ်သ့ၣ်တဖၣ်. ဒီးဆူညါတထံၣ်နီၤ, ယဲၢ်ထံၣ်တထံၣ်န့ၣ်နီၤ, ယဲၢ်ထံၣ်န့ၣ်န့ၣ် this system is more advantageous to the smaller states နီၤ, ကီၢ်စဲၣ်လၢအဆံးသ့ၣ်တဖၣ်အဂီၢ်န့ၣ်နီၤ အကဲဝဲဒၣ်အကဲဘျုးဒိၣ်တက့ၢ်နီၤ. ဒီးနမ့ၢ်ကွၢ်ဝဲဒၣ်လၢကီၢ်ပယီၤကီၢ်စဲၣ်မုၢ်ကၢၢ်သ့ၣ်တဖၣ်န့ၣ်နီၤ, ပှၤကညီကီၢ်စဲၣ်န့ၣ် ဆံးဆံးဖိလီၤမ့ၢ်နီၤ, နမ့ၢ်ထိၣ်သတြီၤဒီးယိၤဒိၣ်ကီၢ်စဲၣ်န့ၣ် အိၣ်ဒၣ်တက့ဖိလီၤနီၤ, အိၣ်ဒၣ်တက့ဖိလီၤဒီးအဝဲန့ၣ် ဘၣ်မနုၤဃိလၢကီၢ်စဲၣ်ဆံးဆံးဖိသ့ၣ်တဖၣ်ကဲဘျုးလဲၣ် ပကကွၢ်ဆိနီၤ. အတဲဒၣ်ကီၢ်စဲၣ်ဆံးဆံးဖိသ့ၣ်တဖၣ်လၢတနီၤနီၤလၢနီၤ ဒီသဒၢလီၤအသးလၢထံဂုၤကီၢ်ဂၤတညီဘၣ်နီၤ, ဒီးအဲၣ်ဒိးမၤသကိးတၢ်လၢထံဒိၣ်ကီၢ်လဲၢ်သ့ၣ်န့ၣ်နီၤ, အဝဲအဂံၢ်ဘါတဆူၣ်ထဲန့ၣ်ဘၣ်နီၤ, ဒီးဘၣ်ဃးဝဲဒၣ်လၢကျိၣ်စ့နီၤ expenditure မ့ၢ်နီၤ, တၢ်သူဝဲဒၣ်ကျိၣ်စ့နီၤ လၢတၢ်ဒီသဒၢမ့ၢ်ဂ့ၤနီၤ, ဒ်န့ၣ်သ့ၣ်တဖၣ်အဂီၢ်န့ၣ် တအိၣ်လၢလၢလီၤလီၤဘၣ်န့ၣ်နီၤ, အဝဲသ့ၣ်မ့ၢ်အိၣ်ဝဲဒၣ်လၢ federal မ့တမ့ၢ် union အဖီလာ်န့ၣ်နီၤ, အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ဘၣ်ဘျုးအါနီၤ, တၢ်ဘၣ်ဘျုးအါ ဒီးဘၣ်ဃးစ့ၢ်ကီးလၢမုၢ်ကျိၤဝဲၤကွာ်တပၤစ့ၢ်ကီးနီၤ, ခီဖျိလၢ federal အဃိန့ၣ်နီၤ တၢ်ဘၣ်ဘျုးအိၣ်အါနီၤ, အဒိနီၤ မုၢ်ကျိၤဝဲၤကွာ်တၢ်ဘၣ်ဘျုးအိၣ်ဒ်လဲၣ်န့ၣ်, အဒိပသ့ၣ်ညါဝဲဒၣ်လၢ ပကညီကီၢ်စဲၣ်ပူၤန့ၣ်နီၤ ဟီၣ်ခိၣ်လာ် ဟီၣ်ခိၣ်ဖီခိၣ်တၢ်ထူးတၢ်တီၤဟးထီၣ်ဝဲအိၣ်လီၤမ့ၢ်ဧါနီၤ, ထူသ့ၣ်, သ့ၣ်ဝၣ်သ့ၣ် ဒီးလီၢ်ကဝီၤ ဟီၣ်ခိၣ်ကပံာ်နီၤ, လၢအဝဲန့ၣ်ပှၤထူစံာ်ထူပှဲၤအဂီၢ်မ့ၢ်ဂ့ၤနီၤ, တၢ်သ့ၣ်တဖၣ်အဂီၢ်မ့ၢ်တၢ်သူၣ်တၢ်ဖျး တၢ်သူၣ် rubber တၢ်မၤအီၣ်ညၣ်မ့ၢ်ဂ့ၤနီၤ, ဘၣ်မနုၤဃိအိၣ်ဘူးလၢပီၣ်လဲၣ်ညါနီၤ, ဒီးတၢ်သ့ၣ်တဖၣ်န့ၣ် တၢ်ဘၣ်ဘျုးအိၣ်, ဘၣ်ဆၣ်ဒီးနီၤ ပှၤကညီကီၢ်စဲၣ်တဘ့ၣ်အပူၤလီၤန့ၣ် တၢ်ဟးထီၣ်တအိၣ်ဝဲဒၣ်ခဲလၢာ်ဘၣ်နီၤ, အဒိဒ်သိးအဝဲန့ၣ်လၢၢ်လါသ့ၣ် ဟးထီၣ်ဝဲဒၣ်လၢကီၢ်ပယီၤထးခီတပၤ, ruby နီၤ, လၢၢ်ဂီၤသ့ၣ် ဟးထီၣ်ဝဲဒၣ်လၢကီၢ်ပယီၤထးခီတပၤလီၤနီၤ, ဒီးတၢ်ဂုၤအဂၤနီၤ လၢအလုၢ်ဒိၣ်ပှ့ၤဒိၣ်လၢဟးထီၣ်ဝဲဒၣ်လၢကီၢ်စဲၣ်အဂၤအိၣ်ဒီဒူၣ်, အဃိသတးန့ၣ် နမ့ၢ်မၤသကိးန့ၣ် လၢတၢ်ကူလဲမၤကၤ ကီၢ်စဲၣ်သ့ၣ်တဖၣ်မ့ၢ်မၤသကိးတၢ်မ့ၢ်နီၤ, တၢ်ကူလဲမၤကၤတပၤစ့ၢ်ကီးနီၤ ကလဲၤထီၣ်လဲၤထီဝဲဒၣ်, ဒီးကညီဒိၣ်မးဝဲဒၣ်လၢကဒိးန့ၢ်ဘၣ်ဝဲဒၣ် resource သ့ၣ်တဖၣ်မ့ၢ်နီၤ, လၢအဝဲန့ၣ်ကီၢ်စဲၣ်တဘ့ၣ်တဘ့ၣ် တၢ်လၢအလိၣ်မ့ၢ်နီၤ မၤစၢၤလိာ်သးဒ်န့ၣ်သ့နီၤ, အဝဲန့ၣ်အဃိသတးန့ၣ် ကီၢ်စဲၣ်လၢအဆံးသ့ၣ်တဖၣ်န့ၣ် ကဘၣ်ဘျုးဝဲဒၣ်လၢဒ်န့ၣ်အဖီခိၣ်နီၤ. ဒီးဆူညါတထံၣ်န့ၣ်နီၤ တဲဒၣ်နီၤ citizenship of federal government is more dignified than that of its unit နီၤ, အတဲဒၣ် ထံကီၢ်တဘ့ၣ်အ citizen န့ၣ်နီၤ အဝဲန့ၣ် အလုၢ်အပှ့ၤဒီးတၢ်ပာ်ဒိၣ်အီၤမ့ၢ်နီၤ ဒိၣ်န့ၢ်ဒံးဝဲဒၣ် unit နီၤ ပတဲတၢ်လၢကီၢ်လၢအမၤဖှဲးလီၤသးဆံးဆံးဖိတခါမ့ၢ်နီၤ, အဃိသတးန့ၣ် အဝဲန့ၣ် အဒိဒ်သိး နမ့ၢ်တဲဒၣ် နကဲဝဲဒၣ် California citizen န့ၣ် ပတဲတၢ်လဲၣ် နမံၤတဒိၣ်ထဲန့ၣ်ဘၣ်, နမ့ၢ်တဲဒၣ် United States citizen န့ၣ် နမံၤလၤသးကပီၤအိၣ်ဒိၣ်တစဲးဒ်န့ၣ်မ့ၢ်နီၤ, အဒိဒ်သိးလၢအပူၤကွံာ်န့ၣ် ပအိၣ်ဝဲဒၣ်လၢကီၢ်ပယီၤန့ၣ် ပကိးလီၤသးကီၢ်ပယီၤ citizen န့ၣ် ပမဲာ်သးအံၤနၤသးအံၤ ခီဖျိလၢပထံကီၢ်ဒၣ်ဝဲန့ၣ် မ့ၢ်ထံကီၢ်တဘ့ၣ်လၢအဖှီၣ်တကးဒံးဘၣ် ခိၣ်နၢ်လၢအပၢတၢ်န့ၣ် တတီတလိၤဘၣ် တၢ်စုဆူၣ်ခီၣ်တကးနီၤ, ဘၣ်ဆၣ်ဒီးပတဲဒၣ်လၢ ပကဲဝဲဒၣ်အဒိ Australia citizen နီၤ, Norway citizen, Canada citizen န့ၣ် ပမဲာ်သးန့ၣ် လဲၢ်ထီၣ်တစဲးမ့ၢ်ဧါနီၤ, အဲၣ်ဒိးစံးတၢ်ဒ်န့ၣ်မ့ၢ်နီၤ. ဒီးနွံထံၣ်တထံၣ်န့ၣ်နီၤ distribution of powers checks the despotism of the central government နီၤ, တၢ်ရၤလီၤဝဲဒၣ်တၢ်စိကမီၤဝဲအံၤန့ၣ်နီၤ မ့ၢ်ဝဲဒၣ်နီၤ ပတဲတၢ်လဲၣ် တၢ်ဆီၣ်ထံဒီးမၤဘၣ်လိာ်ဖိးဒ့ဝဲဒၣ် ပဒိၣ်လၢအပၢတၢ်စ့ၢ်ကီးလီၤမ့ၢ်နီၤ, ပန့ၣ် central ပဒိၣ်လၢအကဲဒၣ်လီၢ်ခၢၣ်သးပဒိၣ်စ့ၢ်ကီးလီၤနီၤ. ဒီးအဝဲန့ၣ်ဟ့ၣ်တၢ်ဒိလၢကီၢ်အမဲရကၤပူၤဝဲအံၤန့ၣ်နီၤ ကီၢ်စဲၣ်သ့ၣ်တဖၣ်အဝဲသ့ၣ်အိၣ်ဝဲဒၣ်ဒီးတၢ်စိကမီၤလီၤနီၤ. တၢ်စိကမီၤတခါလီၤန့ၣ်နီၤ မ့ၢ်အိၣ်ဝဲဒၣ်လၢ central government အစုပူၤန့ၣ် အဝဲန့ၣ်ကဲထီၣ်ဝဲဒၣ် dictatorship နီၤ, အကဲဝဲဒၣ် သုးမီၤစိရိၤ သုတမ့ၢ်ဘၣ်နီၤ, အကဲဒၣ်မီၤစိရိၤလီၤမ့ၢ်နီၤ, ပၢတၢ်လၢအဝဲန့ၣ် ပှၤတဂၤတၢ်ဆၢတဲာ် ပှၤတဂၤဝဲန့ၣ် အတၢ်ဘၣ်သးလီၤမး. ဘၣ်ဆၣ်ဒီးမ့မ့ၢ်ဒၣ်နီၤ federal န့ၣ်နီၤ ကီၢ်စဲၣ်ကိးဘ့ၣ်ဒဲး လီၢ်ကဝီၤကိးဘ့ၣ်ဒဲး အိၣ်ဝဲဒၣ်တၢ်စိမိၤဒီးအကြၢးအိၣ်, ဒီးအဝဲသ့ၣ်တဖၣ်ဟံးဂ့ၤဝီဝဲဒၣ် central government သ့စ့ၢ်ကီးလီၤနီၤ. အဒိ central government မၤတၢ်မ့ၢ်တဘၣ်န့ၣ် ကီၢ်စဲၣ်အဂၤသ့ၣ်တဖၣ်ဖီၣ်လိာ်စု ဒီးဆီၣ်သနံးဝဲဒၣ်သ့စ့ၢ်ကီးလီၤနီၤ. လၢတၢ်န့ၣ်အဃိ ကီၢ်အမဲရကၤဝဲန့ၣ် နအိၣ်ဝဲဒၣ်ဒီး party ခံဖုနီၤ, နအိၣ်ဝဲဒၣ်ဒီး Democrat, Republican ဒီးကီၢ်စဲၣ်လၢန့ၣ်တဖုတဖုအပူၤန့ၣ်နီၤ တၢ်စိကမီၤအိၣ်စ့ၢ်ကီး. အဃိသတးန့ၣ် တဘျီခီနမ့ၢ်ကွၢ်ဝဲဒၣ်လၢ ထံရူၢ်ကီၢ်သဲးအဖီခိၣ်န့ၣ် လီၤဂာ်ဝဲဒၣ်လၢ ရှုပ်, ဘၣ်ဆၣ်ဒီးအဂၤတမံၤန့ၣ် အဂ့ၤဘၣ်မနုၤဃိလဲၣ်နီၤ, တၢ်စိကမီၤဒၣ်ဝဲတအိၣ်ဖှိၣ်ဝဲဒၣ်လၢပှၤတဂၤစုပူၤဘၣ်, တအိၣ်ဖှိၣ်ဝဲဒၣ်လၢပဒိၣ်တဂၤစုပူၤဘၣ်, ဒီးတကဲထီၣ်ဝဲဒၣ်တၢ်လီၤပျံၤလၢထံဖိကီၢ်ဖိအဂီၢ်ဘၣ်နီၤ. နကွၢ်ဝဲဒၣ်ကီၢ်ပယီၤ တၢ်စိကမီၤအိၣ်ဖှိၣ်လၢပယီၤသုးအစုပူၤန့ၣ် မၤသးဒ်လဲၣ်နီၤ, ပှၤထံဖိကီၢ်ဖိဘၣ်သံဘၣ်ဂီၤဝဲဒၣ်နီၤ ဒီဒူၣ်ဒီထၢမးနီၤ. အဃိသတးန့ၣ်နီၤ ထံကီၢ်ဒ်သိးအမ့ၢ်ဝဲဒၣ် India နီၤ, West Germany, Austria နီၤ, United States of America, Australia, Brazil, Canada နီၤ, အဝဲသ့ၣ်တဖၣ်န့ၣ်နီၤ ကဲဝဲဒၣ်နီၤ အဝဲန့ၣ် federal ထံကီၢ်သ့ၣ်တဖၣ်နီၤ, လၢအဝဲသ့ၣ်တဖၣ်တၢ်စိကမီၤန့ၣ်နီၤ သလၣ်လိာ်သးနီၤ, သလၣ်လိာ်သးတအိၣ်ဖှိၣ်ဝဲဒၣ်လၢပဒိၣ်တဖုအစုပူၤဘၣ်နီၤ. ခီထံထံန့ၣ် more suitable for the bigger countries နီၤ, ထံကီၢ်လၢအဒိၣ်သ့ၣ်တဖၣ်အဂီၢ်န့ၣ်နီၤ တဲဒၣ်အဂ့ၤဒိၣ်နီၤ, အဂ့ၤဒိၣ်နီၤ. အဃိသတးန့ၣ် တဲဒၣ်ထံကီၢ်လၢအအိၣ်ဝဲဒၣ်ဒီး diversity of culture နီၤ, တၢ်ဆဲးတၢ်လၤလၢအအိၣ်ဝဲဒၣ်ကလုာ်ကလုာ်နီၤ, ဒ်သိးကီၢ်ပယီၤအသိးန့ၣ် အဝဲ နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အတဒိၣ်ဘၣ်, ဘၣ်ဆၣ်ဒီး ဆီကလုာ်ဒူၣ်အတၢ်ဆဲးတၢ်လၤတမျိုးနီၤ, တလၢၤတမျိုးနီၤ, ယိၤဒိၣ်တမျိုး, ကညီတမျိုးဒီး အဝဲန့ၣ်ကရံၣ်နံၤတမျိုးမးနီၤ, တၢ်ဆဲးတၢ်လၤလီၤဆီနီၤ, religion နီၤ, အိၣ်ဝဲဒၣ် အဝဲန့ၣ်တၢ်ဘူၣ်တၢ်ဘါစ့ၢ်ကီး ပှၤခရံာ်ဖိ ပှၤ Buddha, Muslim အီၣ်ဃဲၤ အီၣ်မတၤဒ်လဲၣ်မးနီၤ, တဖၣ်န့ၣ် ဒီး language နီၤ, ကျိာ်နီၤ, ကျိာ်သ့ၣ် race နီၤ, ကလုာ်သ့ၣ်နီၤ, ဒ်သိးကီၢ်အမဲရကၤဝဲအံၤန့ၣ်နီၤ, ကျိာ်သ့ၣ်မတၤသ့ၣ်နီၤ, ဒီးကလုာ်သ့ၣ်ဒီးပှၤအိၣ်ဝဲဒၣ်ကလုာ်မ့ၢ်မ့ၢ်အဃိသတးန့ၣ် ပဒိၣ်လၢအပၢတၢ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ဘၣ်မၤဝဲဒၣ်ဒ်သိးတၢ်သိၣ်တၢ်သီတၢ်ဘျၢလၢအထုးထီၣ်န့ၣ်နီၤ, ဟ့ၣ်ဝဲဒၣ်ပှၤကိးဂၤဒဲးတၢ်ခွဲးတၢ်ယာ်. အဃိသတးန့ၣ် နထံၣ်ဘၣ်ဝဲဒၣ်နီၤ gay right နီၤ, နထံၣ်ဘၣ်ဝဲဒၣ် အဝဲန့ၣ် ပတဲတၢ်လဲၣ် တၢ်ဟ့ၣ်ဝဲဒၣ်တၢ်သဘျ့လၢတၢ်ဘူၣ်တၢ်ဘါ, နဘၣ် Muslim နဘၣ်မနုၤတၢ်ကဘၣ်ပာ်ကဲနၤ, ဒီးပမ့ၢ်ကွၢ်ဝဲဒၣ် နမ့ၢ်ကဲဒၣ်ပှၤခရံာ်ဖိမ့ၢ် နမ့ၢ်ကွၢ်ဝဲဒၣ်လၢနကစၢ်တၢ်ထံၣ်အအိၣ်တၢ်ဒုးန့ၣ်တဘၣ်ဘၣ်ဒ်, ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢပဒိၣ်သ့ၣ်အပတီၢ်န့ၣ် အဝဲသ့ၣ်ကဲပဒိၣ် ဘၣ်ပၢဝဲဒၣ်ပှၤကိးဂၤဒဲး, ပှၤကဲ gay ဂ့ၤ, ပှၤကဲကီၢ်လီၤသူဂ့ၤ, ကီၢ်လီၤဝါဂ့ၤ, အဝဲသ့ၣ်ဘၣ်ထုးထီၣ်ဝဲဒၣ်တၢ်ဘျၢလၢ include မ့ၢ်နီၤ, ပာ်ဃုာ်ဝဲဒၣ်ပှၤသ့ၣ်တဖၣ်အံၤအဂီၢ်မ့ၢ်နီၤ. အဃိသတးန့ၣ် အဝဲန့ၣ်တၢ်လၢ federal country န့ၣ် အဂ့ၤဝဲဒၣ်လၢထံကီၢ်လၢအဒိၣ်, မ့မ့ၢ်ဒီးထံကီၢ်လၢအ culture လီၤဆီမ့ၢ်နီၤ. ဒီးခွံန့ၣ် it is a model for the world state နီၤ, ကဲထီၣ်ဝဲဒၣ်နီၤ တၢ်အဒိလၢ အဝဲန့ၣ် ပတဲတၢ်လဲၣ် ဟီၣ်ခိၣ်ချၢထံကီၢ်အစီၤပျဲၢ်ခိၣ်အဂီၢ်မ့ၢ်နီၤ. ဒီးအဝဲန့ၣ် အဲၣ်ဒိးစံးတၢ်န့ၣ်နီၤ, federal ထံကီၢ်သ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ် အဂံၢ်အဘါဆူၣ်ဝဲဒၣ်လၢမုၢ်ကျိၤဝဲၤကွာ် လၢပၢပြး ဒီးတၢ်စိကမီၤဒီးတၢ်ဒီသဒၢသုးဂံၢ်ဘါသ့ၣ်တဖၣ်န့ၣ်ဆူၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်စးအဝဲန့ၣ် ကီၢ်လီၤသူကီၢ်နီၤ, ကီၢ်စဲၣ်ဝဲဒၣ်အါမးနီၤ, အဝဲသ့ၣ်အိၣ်ဝဲဒၣ်လၢကီၢ်လီၤသူကီၢ်စဲၣ်ဖိအဖီလာ်အဃိသတးန့ၣ် အဝဲန့ၣ် ကီၢ်စဲၣ်ဖိဒၣ်ဝဲနီၤ မၤသကိးဒီသဒၢဝဲဒၣ်လၢ Pakistan နီၤ, ဒီသဒၢဝဲသ့ၣ်လၢတရူးဘၣ်နီၤ, ကန့ၣ်သ့ၣ်န့ၣ်နီၤ တၢ်ဂံၢ်တၢ်ဘါအိၣ်အါတစဲးမ့ၢ်နီၤ. ဒီးအဂၤတမံၤန့ၣ်နီၤ လၢအဝဲန့ၣ်ဟီၣ်ခိၣ်ဒီဘ့ၣ်နီၤ ထံဂုၤကီၢ်ဂၤမဲာ်ညါစ့ၢ်ကီး ဖျါဝဲဒၣ်လၢအဝဲအစိကမီၤအိၣ်ဒိၣ်တစဲးမ့ၢ်နီၤ. ဒီးဆူညါထံၣ်န့ၣ်နီၤ it is good for economy and cultural progress နီၤ, ဂ့ၤဝဲဒၣ်လၢမုၢ်ကျိၤဝဲၤကွာ်ဒီးတၢ်ဆဲးတၢ်လၤကလဲၤထီၣ်လဲၤထီအဂီၢ်နီၤ. အဃိသတးန့ၣ် အဝဲန့ၣ် ပတဲဝဲဒၣ်လၢနီၤ ပမ့ၢ်လဲၤလၢ federal န့ၣ် တၢ်ဆဲးတၢ်လၤကလီၤမၢ်နီၤ. နီၢ်ကီၢ်န့ၣ် federal န့ၣ် တမၤလီၤမၢ်တၢ်ဆဲးတၢ်လၤဘၣ်, အဝဲ support နီၤ, ဆီၣ်ထွဲဒၣ်တၢ်ဆဲးတၢ်လၤနီၤ, ဆီၣ်ထွဲဒၣ်တၢ်ဆဲးတၢ်လၤ. ဒီးဖဲအံၤန့ၣ်နီၤ အတဲဒၣ်ဒ်လဲၣ်နီၤ federal government န့ၣ်နီၤ အဂ့ၤဝဲဒၣ်လၢတမ့ၢ်ထဲလီၤလၢတၢ်ဒီသဒၢထံကီၢ်မ့ၢ်ဂ့ၤဘၣ်နီၤ, ဂ့ၤစ့ၢ်ကီးဝဲဒၣ်လၢမုၢ်ကျိၤဝဲၤကွာ်အဂီၢ်, ဒီးတၢ်ဆဲးတၢ်လၤကလဲၤထီၣ်လဲၤထီအဂီၢ်နီၤ. တဲဒၣ်လၢအဝဲန့ၣ် federal နီၤ ထံကီၢ်ဒ်အံၤန့ၣ်နီၤ လီၢ်ခၢၣ်သးပဒိၣ်ဒီးဝဲန့ၣ်နီၤ အဝဲသ့ၣ်ဘၣ်ကွၢ်ဝဲဒၣ်တၢ်လၢ state ကိးဘ့ၣ်ဒဲးသ့ၣ်တဖၣ်အဂီၢ်နီၤ. အဃိသတးန့ၣ်နီၤ မုၢ်ကျိၤဝဲၤကွာ်အဂီၢ်န့ၣ် ဂ့ၤစံးတၢ်န့ၣ်နီၤ ကီၢ်စဲၣ်ကိးဘ့ၣ်ဒဲးမၤသကိးတၢ်နီၤ. အဃိသတးန့ၣ် ကျိၣ်စ့တၢ်ဟဲနုာ်သ့ၣ်မတၤသ့ၣ်အါ, ဒီးတၢ်ခိတၢ်သွဲသ့ၣ်န့ၢ်အါနီၤ. ဒ်သိးပမ့ၢ်ကွၢ်ဒၣ်ကီၢ်အမဲရကၤန့ၣ်နီၤ, တၢ်ခိတၢ်သွဲန့ၣ် လၢပဟ့ၣ်ဝဲဒၣ်လၢလီၢ်ကဝီၤပဒိၣ်န့ၣ်အိၣ်, ဒီးပဟ့ၣ်ဝဲဒၣ်လၢနီၤ federal လီၢ်ခၢၣ်သးပဒိၣ်န့ၣ်အိၣ်နီၤ. အဃိသတးန့ၣ် နကွၢ်စးဝဲန့ၣ် ထံကီၢ်နီၤ တၢ်တတၢာ်တနါဘၣ်ဝဲဒၣ်လၢ coronavirus တၢ်ဆါလီၤန့ၣ် ပှၤထံဖိကီၢ်ဖိန့ၣ် ဒိးန့ၢ်ဘၣ်ဒၣ်စ့တမၢယဲၢ်ပီၢ်ဧါ, ခံမၢလွံၢ်ပီၢ်ဧါ, တၢ်တဒူၣ်န့ၣ်ဟဲဝဲဒၣ်လၢ federal ပဒိၣ်အအိၣ်မ့ၢ်နီၤ. အဒိ ကီၢ်စဲၣ်မ့ၢ်အိၣ်လီၤဖးဘၣ်ဖုးတဘ့ၣ်တဘ့ၣ်ဒီး အဝဲန့ၣ် လီၢ်ခၢၣ်သးတၢ်မၤစၢၤမ့ၢ်တအိၣ်ဒ်န့ၣ်ဘၣ်န့ၣ်နီၤ တၢ်ကီတၢ်ခဲကဘၣ်ဖးဒိၣ်ညါနီၤ. ဘၣ်မနုၤအဃိလဲၣ် ထံကီၢ် 20 ဖိတဘ့ၣ်န့ၣ် အဂံၢ်အဘါဆံးလီၤ. ထံကီၢ်မ့ၢ်ဒိၣ်န့ၣ် အဂံၢ်အဘါဒိၣ်လီၤမ့ၢ်နီၤ. ဒ်န့ၣ် အဃိသတးန့ၣ် federal government အဃိသတးန့ၣ်နီၤ တၢ်ခိတၢ်သွဲလၢအဝဲသ့ၣ်ထၢဝဲဒၣ်ဒီးလဲၤဖှိၣ်သ့ၣ်တဖၣ်အံၤန့ၣ် လၢတၢ်ကီတၢ်ခဲဒ်အဆၢကတီၢ်န့ၣ် ထုးထီၣ်ဝဲဒၣ်လၢအကကွဲၢ်လၢအကထိဒီး တလးလီၤဝဲဟ့ၣ်လီၤစၢၤဝဲဒၣ်တၢ်မၤစၢၤသ့နီၤ. ဒီးအဂၤတမံၤန့ၣ်နီၤ ဒ်သိးကီၢ်စဲၣ်တဘ့ၣ်တဘ့ၣ်နီၤ ကလံၤမုၢ်လီၤဒီးတၢ်မနုၤမတၤနီၤ ဟံၣ်ဃီဟးဂီၤလၢအကယၤလၢအကထိ ညီနုၢ်န့ၣ် federal ပဒိၣ်ဟဲမၤစၢၤဝဲနီၤ. အဃိသတးန့ၣ် နမ့ၢ်ကဲဘၣ်ဖုကီၢ်စဲၣ်တဘ့ၣ်လီၤန့ၣ်နီၤ နကစၢ် နမၤတနၢၤဘၣ်နီၤ အဒိနကီၢ်စဲၣ်ပူၤတၢ်ဟးဂူာ်ဟးဂီၤသ့ၣ်တဖၣ် ဘၣ်ဆၣ်ဒီး federal စံးတၢ်န့ၣ်နီၤ ကျိၣ်စ့လၢအဟဲလၢကီၢ်စဲၣ်အဂၤသ့ၣ်တဖၣ်လၢတၢ်ပာ်ဖှိၣ်န့ၣ် နကီၢ်စဲၣ်မ့ၢ်ဘၣ်တၢ်ကီတၢ်ခဲန့ၣ် အဝဲသ့ၣ်မၤစၢၤစ့ၢ်ကီးဝဲဒၣ်သ့မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဘၣ်ဘျုးသ့ၣ်တဖၣ်နီၤ. ဒီးအဝဲန့ၣ် ယတဲဘၣ်ဃးတၢ်ဘၣ်ဘျုးလီၤနီၤ. ယတတဲဝဲဒၣ်လၢ ပှၤတဲလၢအဝဲန့ၣ် federal ဂ့ၤဆၢန့ၣ် federal တဂ့ၤဆၢန့ၣ် ကမၣ် ယတတဲဒ်န့ၣ်ဘၣ်. နမ့ၢ်ကွၢ်လၢကီၢ်ပယီၤတၢ်အိၣ်သးအီၤဒ်န့ၣ်နီၤ ပှၤတဲတၢ်န့ၣ်နီၤ အဘၣ်ဝဲဒၣ်တနီၤနီၤ အဘၣ်ဝဲဒၣ်ဖးအါညါမ့ၢ်နီၤ တမ့ၢ်ထဲတနီၤဖးအါညါ ဘၣ်မနုၤဃိလဲၣ်နီၤ အဝဲန့ၣ် ပနာ်ဝဲဒၣ်ပှၤသ့ၣ်တဖၣ်အံၤတသ့ဘၣ်မ့ၢ်ဧါနီၤ ပနာ်အီၤတသ့ဘၣ် လၢပျၢၤလၢကစၢၢ်လံၤလံၤ အဝဲသ့ၣ်လံၣ်အီၣ်လီအီၣ်တၢ်နီၤ လံၣ်အီၣ်လီအီၣ်တၢ် ဒီးလၢပျၢၤလၢကစၢၢ်လံၤလံၤ အဝဲသ့ၣ်မၤကဒံကဒါအဃိန့ၣ် ပနာ်အီၤတသ့ဘၣ်. အဃိသတးန့ၣ် ပနာ်အီၤတသ့ဘၣ်န့ၣ်နီၤ ပပာ်ဒံးပာ်ကမၣ်တသ့ဘၣ်နီၤ. အဃိသတးန့ၣ်နီၤ ပှၤကဒုးအိၣ်ထီၣ်ဝဲဒၣ် federal န့ၣ် ထံဖိကီၢ်ဖိတၢ်နာ်လၢအဝဲန့ၣ် ပတဲဒ်လဲၣ် ကီၢ်ပယီၤအဖီခိၣ်န့ၣ် ပဒိၣ်မ့ၢ်နီၤ စံးတၢ်န့ၣ် အဖီခိၣ်န့ၣ် တအိၣ်ဘၣ်နီၤ တအိၣ်ဘၣ်လီၤဆီဒၣ်တၢ်ကလုာ်ဒူၣ်သ့ၣ်တဖၣ်နီၤ. ဘၣ်ဆၣ်ဒီးတၢ်အိၣ်သးခဲအံၤန့ၣ် လီၤဆီနီၤ လီၤဆီတစဲးနီၤ လီၤဆီစံးတၢ်န့ၣ် အဝဲန့ၣ်ကလုာ်ဒူၣ်လၢအမၤတၢ်လၢအကဲဒၣ်ခိၣ်နၢ်န့ၣ် အိၣ်ဖးအါညါနီၤ ဆီကလုာ်ဒူၣ်ပာ် ကညီကလုာ်ဒူၣ်ပာ် ပှၤဂၤပာ်ခဲလၢာ်နီၤ. ဘၣ်ဆၣ်ဒီးနီၤ တမံၤဒ်န့ၣ်နီၤ တမံၤဒ်န့ၣ်နီၤ ပထံၣ်ဘၣ်ဒၣ်ပယီၤဟီဒ်န့ၣ် အဝဲသ့ၣ် 68 မျးကယၤမ့ၢ်နီၤ လၢကီၢ်ပယီၤပူၤ လၢတၢ်န့ၣ်အဃိန့ၣ် ဒ်လဲၣ်ဂ့ၤသ့ၣ်န့ၣ် အနီၣ်ဂံၢ်အါ နမ့ၢ်ကွၢ်လၢ democracy အဖီခိၣ်န့ၣ် ပှၤနီၣ်ဂံၢ်အါန့ၣ် အ representative နီၤ အခၢၣ်စးန့ၣ်အါလီၤမ့ၢ်နီၤ အကဲထီၣ်ကန့ၣ် ဘၣ်ဆၣ်ဒီးအဝဲသ့ၣ်မ့ၢ်မၤဝဲဒၣ်လၢ တၢ်မ့ၢ်တၢ်တီတပှၢ်နီၤ မ့ၢ်တဲဒၣ်လၢ ပသးလီ federal ထံကီၢ်လီၤ ဒီးမ့ၢ်လဲၤဝဲဒၣ်ဒ်သိး federal အထံကီၢ်နီၤ တၢ်လၢပတဲသ့ၣ်တဖၣ်အံၤအသိးန့ၣ်နီၤ တၢ်ဘၣ်ဘျုးန့ၣ်အိၣ်လီၤ အိၣ်လီၤမ့ၢ်နီၤ. ဘၣ်ဆၣ်ဒီးအဝဲသ့ၣ်မ့ၢ်တလဲၤဒ်န့ၣ်အီၤဒ်န့ၣ်နီၤ အဝဲသ့ၣ်တမ့ၢ် federal ထံကီၢ်ဘၣ်နီၤ တလဲလဲန့ၣ် ကမ့ၢ်ဒၣ်လီၤပှၤတဖုတကလုာ်ဒူၣ်ဒိၣ်စိလီၤမ့ၢ်နီၤ တမ့ၢ် federal ထံကီၢ်ဘၣ်. နာ်က့တၢ်အိၣ်သးခဲအံၤန့ၣ် နမ့ၢ်ဆီထံကွၢ်န့ၣ်နီၤ နမ့ၢ်ဆီထံကွၢ်န့ၣ် အဝဲသ့ၣ်ကမၤလိဘၣ်တၢ်ဖးအါညါ ဒီးထံကီၢ်တဘ့ၣ်လၢကလဲၤထီၣ်လဲၤထီန့ၣ် ကလုာ်ဒူၣ်ခဲလၢာ်နီၤ ပှၤကိးဂၤဒဲးကဘၣ်အိၣ်ဒီးတၢ်ခွဲးတၢ်ယာ် တီၤတုၤသိးလီၤ မ့ၢ်တအိၣ်ဘၣ်န့ၣ် လဲၤထီၣ်လဲၤထီတသ့စ့ၢ်ကီးဘၣ်မ့ၢ်နီၤ. အဃိသတးန့ၣ် ယထံၣ်ဝဲဒၣ်တၢ်ဒိတခါမ့ၢ်နီၤ တၢ်တခါလၢနီၤ ပှၤမ့ၢ် အဒိ federal ထံကီၢ်ဝဲအံၤန့ၣ်နီၤ အဂ့ၤနီၤ တၢ်လၢအဒုးထီၣ် federal န့ၣ်ဂ့ၤ ဘၣ်ဆၣ်ဒီး ပယီၤခိၣ်နၢ်သ့ၣ်တဖၣ်မ့ၢ်ဒီးကလုာ်ဒူၣ်ခိၣ်နၢ်သ့ၣ်တဖၣ် မ့ၢ်တမၤဒၣ်လီၤတံၢ်လီၤဆဲးဘၣ်န့ၣ် အဂ့ၤတသ့ဘၣ်မ့ၢ်နီၤ ယအဲၣ်ဒိးစံးတၢ်အဂ့ၤတသ့ဘၣ်. အဃိသတးန့ၣ်နီၤ တၢ်လၢအဂ့ၤဝဲအံၤကဲထီၣ်ဝဲဒၣ်ကသ့အဂီၢ်န့ၣ်နီၤ ပမ့ၢ်ဟးရှဲအီၤန့ၣ် ကဲထီၣ်တသ့ဘၣ်. ပကဘၣ်တဲ ပကဘၣ်မၤနီၤ ဒ်သိးလၢကီၢ်အမဲရကၤဝဲအံၤနီၤ ကီၢ်အမဲရကၤဝဲအံၤန့ၣ် ပဟဲအိၣ်န့ၣ်နီၤ ယမၤလိန့ၢ်တၢ်တခါနီၤ တၢ်လၢနလိၣ်ဘၣ်န့ၣ် နကစၢ်ဘၣ်ဆၢထၢၣ်ဒီးဒုးန့ၢ်လီၤနီၤ နကဘၣ်တဲန့ၢ်လီၤ နကဘၣ်ဂုာ်န့ၢ်လီၤနီၤ နအိၣ်ခိးလၢပှၤကဟ့ၣ်လီၤနၤန့ၣ်တသ့ဘၣ်. အဃိသတးန့ၣ် ပထံၣ်လၢ federal ထံကီၢ်မ့ၢ်အိၣ်ထီၣ်ဂ့ၤနီၤ ဘၣ်ဆၣ်ဒီး တၢ်သ့ၣ်တဖၣ်အံၤမ့ၢ်တပာ်ဃုာ်န့ၣ်တဂ့ၤဘၣ်. အဃိသတးန့ၣ် ပကဘၣ်တဲဝဲဒၣ်နီၤ ပကဘၣ်နုာ်လီၤ ပကဘၣ်ပာ်ဖျါထီၣ်ပကလုာ် ဒီးပကဘၣ်ပာ်ဖျါထီၣ်ဝဲဒၣ် သးဒူဒူနီၤ လၢအဝဲန့ၣ် စံးတၢ်န့ၣ် ခိၣ်နၢ်သ့ၣ်တဖၣ်မ့ၢ်နီၤ လၢအဝဲန့ၣ်ကလုာ်ဂၤ ခိၣ်နၢ်မ့ၢ်အိၣ်ဖှိၣ်ဝဲဒၣ်လၢကီၢ်ပယီၤတၢ်ဂ့ၢ်တၢ်ဝီလၢကဒုးထီၣ်ပဒိၣ်မ့ၢ်ဂ့ၤနီၤ ကဘၣ်မၤလီၤတံၢ်ဝဲဒၣ်လၢနီၤ federal န့ၣ် ကဘၣ်လဲၤဒ် federal ကဘၣ်ဒါလီၤဝဲဒၣ်အကျဲသ့ၣ်ခဲလၢာ်ခဲဆ့နီၤ တၢ်လၢပှၤကညီလိၣ်ဘၣ်န့ၣ် ကဘၣ်တီၣ်ဖျါထီၣ်ဝဲနီၤ ဒီးအဝဲသ့ၣ်မ့ၢ်မၤအီၤဒ်န့ၣ် ပလဲၤနီၤ လၢ federal သ့. အဝဲသ့ၣ်မ့ၢ်တမၤအီၤဒ်န့ၣ် ပတဲတဲာ်တဲာ်ဖျုးဖျုးလီၤ. သုတမၤဒ် federal ဘၣ်ဒီး တၢ်ဝဲအံၤပကိး federal တသ့ဘၣ်ဒီး ပတမၤဘၣ်ဒ်န့ၣ်မ့ၢ်နီၤ, ဘၣ်လဲၤသးဒ်န့ၣ်. အဃိသတးန့ၣ် ခဲအံၤန့ၣ် တမ့ၢ်ဝဲဒၣ်လၢ ယအဲၣ်ဒိးတဲလၢပလဲၤလၢ federal ဘၣ်, တမ့ၢ်ဝဲဒၣ်လၢယတဲလၢပဘၣ်လဲၤလၢ အဝဲန့ၣ် independence ဘၣ်. အဝဲန့ၣ် ယဟ့ၣ်သုတၢ်အိၣ်သးမ့ၢ်နီၤ, scenario ကမၤသးဒ်လဲၣ်, ဒီးပကန့ၢ်ဘၣ်တၢ်လၢအဂ့ၤကတၢၢ်န့ၣ် ပကဘၣ်မၤဒ်လဲၣ်မ့ၢ်နီၤ. ပမ့ၢ်တဒုးန့ၣ် ပကအိၣ်တ့ၢ်လၢပှၤလီၢ်ခံလီၤနီၤ, ပကအိၣ်တ့ၢ်လၢပှၤလီၢ်ခံလီၤ. ဟဲတုၤလၢအမဲရကၤန့ၣ် ယဘၣ်သးထီၣ်ကၠိနီၤ, ဘၣ်ထီၣ်ကၠိ, ဘၣ်သးထီၣ် college ကၠိ, ဘၣ်သးထီၣ် college ကၠိန့ၣ် တဲကလၤဝါတဘၣ်ဘၣ်နီၤ, ဘၣ်လဲၤတီထီၣ်ဖဲလဲၣ်တသ့ၣ်ညါဘၣ်, တထီၣ်ဘူး high school လၢအမဲရကၤဘၣ်နီၤ, ဒီးပှၤတဟဲကွဲးန့ၢ်ပှၤနီတဂၤလၢလဲၤထီၣ် college ကၠိဘၣ်, ကစၢ်ဘၣ်လဲၤလီၤ. ယလဲၤတီထီၣ်န့ၣ်နီၤ, ယဟ့ၣ်အဒိမ့ၢ်နီၤ, ယလဲၤတီထီၣ်န့ၣ် အဝဲန့ၣ်ကၠိဒီးဝဲတဲယၤမ့ၢ်နီၤ, နတဖျိထီၣ်အမဲရကၤကၠိဘၣ်, ဒီးန high school သ့ၣ် နဖျိထီၣ်လၢ ဒဲကဝီၤသ့ၣ်နီၤ, ဒ်သိးအဝဲန့ၣ် post သ့ၣ် ပတူၢ်လိာ်သ့တသ့ ပတသ့ၣ်ညါဘၣ်. ဘၣ်ဆၣ်ဒီးယတဲမ့ၢ်နီၤ, နတူၢ်လိာ်ကဘၣ်သ့နီၤ, ယထီၣ်ကၠိတတီၤဝံၤတတီၤ, ယထီၣ်လၢကီၢ်ပယီၤဖျိ ဟဲလၢအဝဲန့ၣ် ယိၤကီၢ်ဒီးဖျိနီၤ, လၢဒဲကဝီၤ, နကမၢယထီၣ်ပှဲၤတီၤလဲၣ် အဝဲအံၤန့ၣ်နီၤ, နကဘၣ်ပျဲထီၣ်ယၤ college ကၠိလီၤ. အဃိသတးန့ၣ်မ့ၢ်နီၤ, တၢ်လၢနလိၣ်ဘၣ်န့ၣ် နဘၣ်မၤန့ၢ်, နမ့ၢ်တမၤန့ၢ်ပှၤတဟ့ၣ်လီၤဘၣ်. အဃိသတးန့ၣ် ယထံၣ်ဝဲဒၣ် federal န့ၣ်ဂ့ၤ, ဘၣ်ဆၣ်ဒီးပမ့ၢ်တမၤန့ၢ်အတကဲထီၣ်ဘၣ်နီၤ. အဃိသတးန့ၣ် အကဲဝဲဒၣ်တၢ်အိၣ်သးန့ၣ်ဒ်အံၤမ့ၢ် တဲဒီးယုၢ်လၢဒိတၢ်ဂ့ၢ် R2P can arrest MAL နီၤ. R2P န့ၣ် အကဲဝဲဒၣ် R2P န့ၣ် တမ့ၢ်ထဲကီၢ်ပယီၤဘၣ်, မ့ၢ်ဘၣ်တဲန့ၣ် R2P န့ၣ် အကဲဝဲဒၣ်ဒ်သိး UN နီၤ, UN ဒီးထံဒိၣ်ကီၢ်လဲၢ် အဝဲသ့ၣ် အ policy တခါ ထံကီၢ်တနီၤနီၤန့ၣ် R2P လဲၤလီၤန့ၢ်မ့ၢ်နီၤ. အဝဲသ့ၣ်တဖီၣ်ဝဲဘၣ် အဝဲန့ၣ် ယဆိကမိၣ်အဝဲသ့ၣ်လဲၤအ policy တမံၤမ့ၢ်နီၤ, နာ်က့ အါတက့ၢ်မ့ၢ် online န့ၣ် ဘၣ်သ့ၣ်သ့ၣ်ပှၤကဂဲၤအီၤလၢကွီၢ်ဘျီတပၤ, လၢကွီၢ်မ့ၢ်တပၤမ့ၢ်နီၤ. မုၢ်တနံၤကအိၣ်လီၤပှၤကဖီၣ်လီၤ. What about MAL? He's already outside of Myanmar, but why no one can stop him? အဝဲလဲၤလၢကီၢ်ပယီၤချၢန့ၣ် တၢ်မ့ၢ်ဖီၣ်ဝံၤလီၤနီၤ, နာ်က့သ့ၣ်ဆိကမိၣ်ပှၤကိးန့ၣ် ပှၤကိးလၢကလဲၤအိၣ်ဖှိၣ်န့ၣ် ပှၤအဲၣ်ဒိးဘှါရှဲဝဲဒၣ်ကီၢ်ပယီၤတၢ်ဂ့ၢ်ကီ, ကီၢ်ပယီၤတၢ်ဂ့ၢ်ကီမ့ၢ်နီၤ, နာ်က့ ယတၢ်ထံၣ်န့ၣ်မ့ၢ်နီၤ, တၢ်ပှၤမၤသံတၢ်တဂၤနီၤ, နကလဲၤမၢက့ၤဒ်အကဲက့ၤ ခိၣ်နၢ်တသ့လၢၤနီတစဲးဘၣ်မ့ၢ်နီၤ, တူၢ်လိာ်တသ့လၢၤနီတစဲးဘၣ်နီၤ, အဝဲန့ၣ် ပယီၤသုးဝဲအံၤအနီၢ်ကီၢ်န့ၣ်နီၤ, အဝဲန့ၣ် တဘၣ်အိၣ်လၢၤဘၣ်, ကဘၣ်လီၤမၢ်ကွံာ်နီၤဆိလၢာ်လၢာ်ဆ့ဆ့မ့ၢ်နီၤ, လၢကီၢ်ပယီၤတၢ်အိၣ်သးကဂ့ၤထီၣ်အဂီၢ်, ဒီးထံဖိကီၢ်ဖိသ့ၣ်တဖၣ်တူၢ်လိာ်ဝဲဒၣ် ပဒိၣ်ပပှၢ်ကသ့အဂီၢ်နီၤ, ခဲအံၤန့ၣ် ယထံၣ်ဝဲဒၣ်လၢကီၢ်ပယီၤန့ၣ်နီၤ ကီၢ်ပယီၤန့ၣ် ယထံၣ်ဝဲဒၣ်လၢ ယတၢ်ဘၣ်သးမ့ၢ်နီၤ, ယကစၢ်တၢ်ထံၣ်လီၤမ့ၢ်နီၤ, ပယီၤသုးဝဲအံၤန့ၣ် လ့ၤတက့ၤတဘၣ်အိၣ်လၢၤဘၣ်နီၤ, သုးမးန့ၣ်တဘၣ်အိၣ်လၢၤဘၣ်နီၤ, အဝဲသ့ၣ်မ့ၢ်အဲၣ်ဒိးသုးန့ၣ် ကဘၣ်စးထီၣ်က့ၤဝဲဒၣ်လၢအခီၣ်ထံးလၢကိးဝဲဒၣ်ပတဲတၢ်လဲၣ် ပှၤကမျၢၢ်ဘံၣ်ဘၢဒ်န့ၣ်လီၤ ကဘၣ်စး, ဒီးပလံးစ့ၢ်ကီးတဘၣ်အိၣ်လၢၤဘၣ်, ဘၣ်မနုၤဃိ အဝဲသ့ၣ်မၤသံတၢ်ဒီဒူၣ်ဒီးနီၤ, နက့ၤဖၢနုာ်က့ၤအီၤလၢအလီၢ်န့ၣ် ကဘူၣ်ဒံးအသီတဘျီနီၤ, တဘူၣ်ဘၣ်တသ့ဘၣ်နီၤ, ဘူၣ်တဘူၣ်န့ၣ်နီၤ တူၢ်တန့ၢ်ဘၣ်မ့ၢ်နီၤ, အဃိသတးန့ၣ် ပှၤတဖုန့ၣ် ကဘၣ်လီၤမၢ်လၢာ်လၢာ်ဆ့ဆ့, ဒီးအဂၤတမံၤန့ၣ်နီၤ, လၢပဝဲကလုာ်ဒူၣ်သ့ၣ်တဖၣ်န့ၣ်နီၤ, ယဆိကမိၣ်လၢ အောင်ဆန်းစုကြည် န့ၣ် တကြၢးကဲလၢၤဝဲဒၣ် counselor ဘၣ်မ့ၢ်နီၤ, ပမ့ၢ်ထံၣ်လၢကီၢ်ပယီၤ ပှၤပယီၤ 68 မျးကယၤအဂီၢ်ဒ်န့ၣ်နီၤ, အဝဲသ့ၣ်ဒီးပှၤကညီမ့ၢ်ဂ့ၤ ကလုာ်ဂၤမ့ၢ်ဂ့ၤလၢ အဒိၣ်ထီၣ်လၢကီၢ်ပယီၤပူၤဒီးအဝဲန့ၣ် တသ့ၣ်ညါဝဲဒၣ်လၢ ကလုာ်ဒူၣ်သ့ၣ်တဖၣ်တၢ်ဂဲၤလိာ်ဝဲဒီး အဝဲသ့ၣ်အီၤဒ်န့ၣ် ကတူၢ်လိာ်ဝဲနာ်က့ တၢ်ထံၣ်အီၤဒ်န့ၣ် ဘၣ်မနုၤဃိလဲၣ် အဝဲတဂဲၤလိာ်ဝဲဒၣ်လၢပှၤကိးဂၤဒဲးအဂီၢ်ဒီး အဝဲလဲၤထောက်ခံဝဲဒၣ်နီၤ, လဲၤထောက်ခံဝဲဒၣ် ပယီၤသုးလၢအမၤသံမၤဝီ Rohingya နီၤ, ဖျါထီၣ်ဝဲဒၣ်လၢ ခိၣ်နၢ်လၢအမ့ၢ်တအိၣ်ဒီးတၢ်ဒိသူၣ်ဒိသးတၢ်သးကညီၤဒီး မ့ၢ်တဆၢထၢၣ်လၢနီၤ ပှၤလၢအဘၣ်သံဆူမဲာ်ကၢမဲာ်အဂီၢ်ဘၣ်န့ၣ်နီၤ, အကဲခိၣ်နၢ်ကသ့လၢကျဲဒ်လဲၣ်နီၤ, ယတူၢ်လိာ်တန့ၢ်ဘၣ်မ့ၢ်နီၤ, တၢ်ခါန့ၣ်အီၤဒ် Okay, တၢ်သံကွၢ်အဂၤအိၣ်ဒံးဧါ. Okay, ပတဲဒၣ်လဲၤဖးယံာ်ညါနီၤ, ဘၣ်မနုၤဃိလဲၣ်နီၤ, ယထံၣ်ဝဲဒၣ်လၢတၢ်သ့ၣ်တဖၣ်အရ့ဒိၣ်လၢ ပတၢ်ပဲာ်ထံနီၤဖးအဂီၢ်မ့ၢ်နီၤ, အရ့ဒိၣ်လၢတၢ်ပဲာ်ထံနီၤဖးအဂီၢ်အဃိန့ၣ် ယဟ့ၣ်ခီဟ့ၣ်နီၤလီၤ. ဘၣ်ဆၣ်ဒီးပှၤလၢအမ့ၢ်ကနၣ်ဝဲခီၣ်ထံးတုၤလၢကတၢၢ်န့ၣ် ကသ့ၣ်ညါဝဲလီၤ, ယဟ့ၣ်ခီဟ့ၣ်နီၤတၢ်တၢ်ပညိၣ်နီၤ, ပှၤမ့ၢ်တဒိကနၣ်အီၤဒ်န့ၣ် တနီၤနီၤထံၣ် federal န့ၣ် စးထီၣ်ဆှိၣ်တၢ်လံအိၣ်တနီၤနီၤ, တၢ်သ့ၣ်တဖၣ်အီၤဒ်န့ၣ် ဘၣ်ပိာ်ခိၣ်သးဃံတဂၤထံၣ်လီၤ. Okay, တနံၤညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ, ဒီးတၢ်ဘျုးကိးဂၤဒဲး ဆၢမုၢ်လၢ်လၢတၢ်ဝဲအံၤန့ၣ်နီၤ, ကကဲဘျုးဝဲဒၣ်သုဂီၢ်လၢတၢ်ပဲာ်ထံနီၤဖးမ့ၢ်နီၤ, ပကတဲအါထီၣ်ဘၣ်ဃးဝဲဒၣ်လၢကီၢ်ပယီၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢခံမ့ၢ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, subscribe လၢ video channel လၢ YouTube ဖီလာ်နီၤ, ကွဲးလီၤဒၣ် comment သ့ၣ်တဖၣ် နံၤလၢအဂ့ၤလီၤနီၤ, bye bye.